သွီအသးလၢမီၢ် 7 နံၤဒီး 7 နၤ လၢအကတၢၢ်တနၤန့ၣ် ဒၣ်ဘီဟဲဝဲတဘိဒီးဝးနုာ်ဝဲလၢအကိာ်ပူၤလီၤ. နကွၢ်ဃီၤဝဲလၢကစၢၢ်လၢအဖျါကၠိဃီတဖျၢၣ်အံၤန့ၣ်န့ၣ် အဝဲန့ၣ်မ့ၢ်ဝဲဒၣ် တၢ်သွၣ်ခိၣ်ဖးဒိၣ်တဖျၢၣ်လၢဝဲဒၣ် တၢ်ဒုးခံဘျီတဘျီအစိၤ ဖဲဖဲန့ၣ် ကလီၤဝါဟဲအိၣ်ဝဲဒၣ်တၢ်လီၢ်ဖဲန့ၣ်ဒီး အဝဲသ့ၣ်သ့ထီၣ်ဝဲအတၢ်လီၢ်တၢ်ကျဲအဒုးယၤအလီၢ်အကျဲဒီးကူၣ်သ့ကူၣ်ဝး လၢတၢ်လီၢ်တၢ်ကျဲဝဲန့ၣ်ဒီး သးပှၢ်ကိးတ့ၢ်က့ၤဝဲဒၣ်လၢ ကီၢ်လၤကူၣ်သ့ၣ်တၢ်ကၠိမ့ၢ်နီၤ. ကီၢ်လၤကူၣ်သ့ၣ်တၢ်ကၠိန့ၣ် အဝဲန့ၣ်အိၣ်ဒၣ်လၢ ပှၤကိးတ့ၢ်က့ၤဝဲအမံၤလီၤမ့ၢ်နီၤ. နာ်က့လၢမဲာ်ညါဂ့ၤအီၤဒီးတၢ်ကၠိဒ်လဲၣ်ဒ်လဲၣ်အီၤဒ်သ့ၣ်ညါဘၣ်. နာ်က့န့ၣ် ဖဲတၢ်ဒုးခံဘျီတဘျီဝံၤအလီၢ်ခံ ကီၢ်လၤက့ၤကဒါက့ၤဘျီဒ်န့ၣ် ပှၤကိးတ့ၢ်က့ၤဝဲတၢ်ကၠိဝဲအမံၤလၢ ကီၢ်လၤကူၣ်သ့ၣ်တၢ်ကၠိနီၤ, ကီၢ်လၤကူၣ်သ့ၣ်တၢ်ကၠိမ့ၢ်နီၤ. အိၣ်ဝဲဒၣ်ဒီး အတၢ်သူၣ်ထီၣ်လၢမဲာ်ညါဂ့ၤသ့ၣ်တဖၣ်န့ၣ် လီၤဘီလီၤမုၢ်တမ့ၢ်ဘၣ်. သ့ၣ်သ့ၣ်တဖၣ်န့ၣ် ပှၤလၢပျၢၤတကလုာ်န့ၣ် အတ့တၢ်န့ၣ် သ့ၣ်ဘၣ်န့ၣ် နခးလၢကျိဘၣ်မနုၤအဃိသတးလဲၣ်, ကျိလၢမဲာ်ညါဂ့ၤ rapper ကၠိန့ၣ် ဖးဆူၣ်ညါနီၤ, လဲၤတၢ်ယံၤန့ၣ်ဃီတၢၢ်ညါ. ဘၣ်ဆၣ်သနာ်က့န့ၣ် အဝဲသ့ၣ်တ့ထီၣ်ဝဲန့ၣ် သ့ၣ်ဘၣ်တဘ့ၣ်တဘ့ၣ်န့ၣ် နခးလၢ rapper တဖျိဘၣ်မး. အဝဲသ့ၣ်တ့ထီၣ်ဝဲ နာ်က့ခဲခဲန့ၣ် အဟးဂူာ်ဟးဂီၤလီၤပူၤလီၤပှီၢ်လံမး. မဲာ်ညါဂ့ၤန့ၣ် တၢ်လီၢ်ဝဲဟီန့ၣ် အကဲသးဒ်သိးလၢ သ့ၣ်ဒိၣ်ဝးဒိၣ်အါန့ၣ် သ့ၣ်ပှၢ်ဝးပှၢ်သ့ၣ်ဒိၣ်ဝးဒိၣ်အါအဃိသတးန့ၣ် အဝဲသ့ၣ်သ့ၣ်ဟဲအိၣ်ဖဲန့ၣ်မး. ဟဲအိၣ်ဝဲဖဲန့ၣ်အစိၤန့ၣ် အဝဲ အိၣ်လၢတၢ်လီၢ်ဝဲအံၤန့ၣ် အိၣ်စ့ၢ်ကီးဝဲဒၣ်ဒီးတၢ်သွၣ်ခိၣ်ဖးဒိၣ်နီၤ. တၢ်သွၣ်ခိၣ်ဖးဒိၣ်န့ၣ် ပှၤတဲလၢ ကီၢ်လၤတဟဲပၢဒံးအစိၤဘၣ်န့ၣ်န့ၣ် တၢ်ပှၤခူၣ်လီၤလိာ်သးတၢ်လီၢ်တၢ်ကျဲဖဲန့ၣ်နီၤ. တၢ်လီၢ်တၢ်ကျဲဝဲခူၣ်လိာ်သးဒ်သိးပှၤကညီ ဟဲစံၣ်အိၣ်စံၣ်အိၣ်ဃ့ၢ်အိၣ်ဖဲလဲၣ်လၢခွဲခိၣ်စၢၤကျါန့ၣ် အမ့ၢ်အိၣ်ဘူးဖဲန့ၣ်ကျါန့ၣ် လဲၤခူၣ်လီၤလိာ်အသးဖဲတၢ်လီၢ်ဖဲန့ၣ်, ဒီးဖဲဖုၣ်ခီၣ်ဟဲနုာ်လီၤအစိၤန့ၣ် ခူၣ်လီၤတၢ်ဝံၤလိာ်အသးလၢတၢ်လီၢ်တၢ်ကျဲဖဲန့ၣ်စ့ၢ်ကီး, ဒီးကီၢ်လၤဝါဟဲအိၣ်က့ၤဝဲအစိၤန့ၣ် မၤဝဲဒၣ်တၢ်သွၣ်ခိၣ်ဖးဒိၣ်ဖဲန့ၣ် ခူၣ်လီၤဝဲတၢ်သွၣ်ခိၣ်ဖးဒိၣ်နာ်က့န့ၣ် မ့မ့ၢ်ဒ်သိးလၢ ခူပူၤဝ့ၢ်ပူၤဒီး ယဆိကမိၣ်ဒီးတၢ်လီၢ်ဝဲန့ၣ်ဒီး မ့မ့ၢ်တၢ်သွၣ်ခိၣ်ဒီးပှၤ အဲၣ်ဒိးဝဲနကွၢ်ကဘၣ်ဂ့ၤနီၤ. နာ်က့ ပတၢ်အီၤန့ၣ်ကဲဒၣ်လၢခိခိၣ်ကစၢၢ်ကျါလီၤအဃိသတးန့ၣ်ဒီး ပှၤတလဲၤတုၤတုၤက့ၤတတုၤလၢၤကြီဘၣ်. ခဲခဲအဆၢကတီၢ်ဒ်န့ၣ် သ့ၣ်ဒိၣ်ဝးဒိၣ်မ့ၢ်တအိၣ်လီၤနာ်က့န့ၣ် နလဲၤအီၤန့ၣ် အပူၤခံးမးနီၤ. အပူၤခံးတၢ်ဆူးခါဆၢကတီၢ် တၢ်ကသွံလီၤတၢ်လီၢ်လီၤန့ၣ် ဖျါလီၤခံးဆွံန့ၣ် လဲၤတပီဘူးလၢၤဘၣ်နီၤ. အကဲတၢ်သွၣ်ခိၣ်ဖးဒိၣ်မးနီၤ. ပှၤလဲၤဝဲဘူးအိၣ်တနီၤ, ပှၤလၢအအိၣ်ဘူးဖဲန့ၣ်တကျါလဲၤဝဲ, လဲၤဟးလိာ်ကွဲဝဲအိၣ်, အဃုအီၣ်ဃုအီနီၤ. တၢ်လၢပှၤသးပှၢ်တဲ တၢ်မ့ၢ်ဂ့ၤအလီၢ်န့ၣ် အဝဲန့ၣ်ဃုအီၣ်ဃုအီတၢ်ညီမးနီၤ. လီၤဒ်န့ၣ် ယကတဲန့ၢ်ဝဲဒၣ် ယဒီပုၢ်ဒီဝဲၢ်လၢ တၢ်သွၣ်ခိၣ်ဝဲန့ၣ်နီၤ. ဘၣ်မနုၤတၢ်သွၣ်ခိၣ်ဝဲန့ၣ် မ့မ့ၢ်လၢပှၤသးပှၢ်ကတဲက့ၤပှၤန့ၣ် အသ့ၣ်သ့ၣ်န့ၣ် တိာ်ဝဲ အနံၣ်အလါတဘၣ်လီၤတံၢ်လီၤဆဲးဘၣ်နီၤ. ခးမါဝဲန့ၣ် တၢ်ကအိၣ်ဝဲဒၣ်နံၣ် 100 လါဘျဲၣ်လံနီၤမးနီၤ တၢ်လီၢ်ဝဲန့ၣ်န့ၣ်. ဘျီဒ်န့ၣ် ဖဲလၢပှၤသးပှၢ်အိၣ်ဝဲဒၣ် သၢဂၤလွံၢ်ဂၤမးနီၤ, သၢဂၤလွံၢ်ဂၤဖဲန့ၣ်အစိၤန့ၣ် အသ့ၣ်သ့ၣ်န့ၣ် ဖုသးပှၢ်အိၣ်ဝဲတဂၤန့ၣ်န့ၣ် ပလၢမဲာ်ညါကပဖိသၣ်ခါဆၢကတီၢ်န့ၣ် အဝဲ ပတဆိကမိၣ်လၢ အတၢ်နီတမံၤဘၣ်နီၤ. ပဆိကမိၣ်လၢ ဒ်သိးလၢ အသ့ၣ်သ့ၣ်န့ၣ် အိၣ်ဖျဲၣ်န့ၢ်ဝဲဒၣ်သ့တၢ်ဘၣ်လၢဒ်သိး ဟးယါပှၤညီ ဟးမၤဘျါပှၤညီမ့ၢ်ဂ့ၤ ဟးမၤတၢ်တမံၤဂ့ၤတမံၤဂ့ၤလၢဘၣ်ဃးလၢတၢ်အူတၢ်ပီသ့ၣ်တဖၣ်န့ၣ်နီၤ. အဝဲ ပတဆိကမိၣ်လၢ အမၤလိန့ၢ်ဝဲဘၣ်. ပဆိကမိၣ်လၢအဝဲသ့ၣ်န့ၣ် အိၣ်ဖျဲၣ်န့ၢ်ဃုာ်ဝဲ အိၣ်ဖျဲၣ်န့ၢ်ဃုာ်ဝဲဒီး မၤဝဲဘၣ်ဒ်န့ၣ်လီၤမး. ဘၣ်ဆၣ်သနာ်က့န့ၣ် လၢခံဒီး ပှၤတဲက့ၤ ပှၤတဲစၢၤက့ၤပှၤတဆီတဆီန့ၣ် အသုသ့ၣ်အတၢ်သ့တၢ်ဘၣ်န့ၣ် တမ့ၢ်လၢ အကစၢ်အိၣ်ဖျဲၣ်န့ၢ်ဝဲဘၣ်. ကဘၣ်တူၢ်ဆါခီၣ်ဆါသးနီၤ, မ့ၢ်ပှၤလၢသးတံၢ်ပှဲၤ တၢ်သူၣ်ဒူသးဒူလၢပှဲၤ ကဘၣ်တူၢ်ဆါခီၣ်ဆါသး ဒ်သိးလၢကမၤန့ၢ်ဝဲတၢ်သ့တၢ်ဘၣ်ဝဲလၢလၢပှဲၤပှဲၤအဂီၢ်န့ၣ် အဝဲကဘၣ်လဲၤသီအသးလၢမီၢ်နီၤ. တချုးလၢလဲၤသီအသးလၢမီၢ်ဘၣ်န့ၣ် အဝဲန့ၣ်တံာ်တာ်ဝဲ အနံၣ်တဖၣ်နံၣ်န့ၣ် ဒ်သိးလၢကသီဘၣ်အဂီၢ်န့ၣ် တံာ်တာ်ဝဲအနံၣ်တဖၣ်နံၣ်လီၤမးနီၤ. အဝဲ တချုးလၢ အသီသးလၢမီၢ်န့ၣ် သရၣ်သ့ၣ်တဖၣ်န့ၣ် မၤကွၢ်မးနီၤ, ကဘၣ်မၤကွၢ်ဝဲ မ့ၢ်ပှၤဝဲအတၢ်သူၣ်စူၤသးစူၤအိၣ်က့ၤဧါ, အတၢ်သူၣ်ဂ့ၤသးဝါအိၣ်က့ၤဧါ, တၢ်ဆီၣ်လီၤသးအိၣ်က့ၤဧါ, အန့ၣ် တၢ်အဲၣ်ပှၤလၢအခိၣ်အဃၢၤအိၣ်က့ၤဧါန့ၣ် အဝဲသ့ၣ်တၢ်ဒ်သ့ၣ်တဖၣ်နာ်က့န့ၣ် လၢပျၢၤလံၤလံၤန့ၣ် အဝဲ အသရၣ်သမါကျါန့ၣ် ကဟ့ၣ်ပှၤတဂၤဒီးတဂၤန့ၣ် ကွၢ်ဝဲမၤကွၢ်ဝဲလီၤတံၢ်လီၤဆဲးလီၤမ့ၢ်နီၤ. ဘျီဒ်န့ၣ် အဝဲ မၤကွၢ်ဝဲန့ၢ်ဝဲဒၣ် ကွၢ်ဝဲဒၣ်လၢ ပှၤလၢအလိၣ်ဘၣ်သ့ၣ်တဖၣ်န့ၣ်မ့ၢ်နီၤ လဲၤဝဲအိၣ် လဲၤဝဲဒၣ် လွံၢ်ဂၤ လွံၢ်ဂၤ သၢဂၤလီၤ. သၢဂၤလဲၤဝဲဒီမုၢ်ဒီသကိးသၢဂၤန့ၣ် တဂၤပှၤလၢသးတံၢ်တုၤလီၤလီၤနီၤ ပှၤလၢပျၢၤသ့ၣ်တဖၣ်န့ၣ် ဒိၣ်ပိာ်ခွါန့ၣ်ဒုးဝဲဒ့ဘၣ် ဘျီဒ်န့ၣ် မၤအသရၣ်မၤကွၢ်ဝံၤ လၢပှဲၤန့ၢ်ဝဲဒၣ် ပှၤသၢဂၤဒ်န့ၣ်ဒ်န့ၣ် တၢ်ကဘၣ်မ့ၢ်ပှၤလၢအသုတပျံၤတၢ် ပှၤလၢအသးတံၢ်တုၤလီၤလီၤမ့ၢ်နီၤ ပှၤဒူပှၤဃိတကလုာ်လီၤ ကဲထီၣ်ဒ်သိးလၢပှၤဒူပှၤဃိလီၤမ့ၢ်နီၤ. ဖဲန့ၣ်ဆၢကတီၢ်န့ၣ် အသရၣ်ကျါန့ၣ် ဟီဒုး တဆိကမိၣ်တမ့ၢ်ကလီကလးဘၣ်. ဖဲန့ၣ်ကၠိန့ၣ် အဝဲသ့ၣ်န့ၣ်တဲဝဲဒၣ်လၢ သုမၤလိန့ၢ်လံ သုဆဲးမၤလိထီၣ်တၢ်သ့လံမ့ၢ်နီၤ. တချုးလၢနဆဲးမၤလိဘၣ်န့ၣ် ကဘၣ်လဲၤဝဲဒၣ်လၢတၢ်သွၣ်ခိၣ်ဖးဒိၣ်တဘ့ၣ်န့ၣ်မ့ၢ်နီၤ. ကဘၣ်လဲၤဝဲလၢတၢ်သွၣ်ခိၣ်ဖးဒိၣ်တဘ့ၣ်န့ၣ် တၢ်သွၣ်ခိၣ်န့ၣ် တၢ်သွၣ်ခိၣ်အဆံးန့ၣ် တန့ၢ်ဘၣ်မ့ၢ် ကဘၣ်မ့ၢ်ဝဲဒၣ် အနံၣ် 30 သုးဖိခိၣ်လီၤ တၢ်သွၣ်ခိၣ်ဖးဒိၣ်လီၤမ့ၢ်. ဘျီဒ်န့ၣ် အသုသ့ၣ်န့ၣ်လဲၤဝဲ တချုးလၢလဲၤဘၣ်န့ၣ် ကဘၣ်လဲၤဆိဝဲဒၣ်ထဲလၢပှၤသၢဂၤန့ၣ်လီၤ အသရၣ်န့ၣ် အသရၣ်န့ၣ် ပိာ်စၢၤလၢဒ်သိးမ့မ့ၢ်လၢ ကပိာ်စၢၤလၢတၢ်အသရၣ်ယၤထံၣ်ကၠိဒၣ်ယံၤလီၤမ့ၢ် တပိာ်စၢၤလၢနီၢ်ခိဘၣ်န့ၣ်မ့မ့ၢ် ကပိာ်စၢၤဝဲဒ်သိးလၢ အနီၢ်ကလၢ်တသ့ၣ်ညါဘၣ်နီၤ. အသရၣ်မၢဝဲဒၣ်လဲၤဆိသၢဂၤ ဘၣ်လဲၤကတဲာ်ကတီၤတၢ် ဘၣ်လဲၤမၤပျီတၢ်လီၤတၢ်ကျဲနီၤ. ကဘၣ်လဲၤမၤပျီတၢ်လီၤတၢ်ကျဲန့ၣ် အဝဲ တံာ်တာ်ဝဲဒၣ် လၢအနံၣ်နီၤ. အနာ်က့န့ၣ် အနံၣ်ဖဲန့ၣ်အဆၢကတီၢ်န့ၣ် ကဘၣ် တၢ်မၤလိတၢ်မၤကွၢ်ဒီးအိၣ်မျိုးမျိုးလီၤ. ဒ်သိးလၢပှၢ်ပူၤ တၢ်မၤသးဒ်လဲၣ်ဒ်လဲၣ်န့ၣ် ကဘၣ်ဝဲဒၣ်ဖဲတၢ်သွၣ်ခိၣ်ဝဲန့ၣ်လီၤ. လၢမုၢ်နံၤခံ မုၢ်နံၤလၢ်လီၢ်ခံလၢအသရၣ် လဲၤလီၤန့ၣ် အသရၣ်တဲအီၤန့ၣ်ဘျီန့ၣ် ကဘၣ်သီသးလၢမီၢ်လီၤန့ၣ် သ့ၣ်ညါဝဲပှၤ သ့ၣ်ညါဝဲဒၣ်လၢပှၤလၢအအဲၣ်ဒိးမၤလိဝဲနီၢ်ကီၢ်ဒီး လီၢ်ကီဝဲနီၢ်ကီၢ်န့ၣ် ကဘၣ်သီသးလၢမီၢ်န့ၣ် ဖဲန့ၣ်အဆၢကတီၢ်န့ၣ် အသရၣ်လဲၤဝဲ လၢလဲၤပျးသးလၢအဝဲသ့ၣ်အမဲာ်ညါန့ၣ် ဘျီဒုန့ၣ် တၢ်လၢနသီနသးလၢမီၢ်န့ၣ် အဒ်သိးဝဲဒၣ်လၢ မ့မ့ၢ်တၢ်တခါခါန့ၣ် ဖဲ ပှၤခူၣ်လီၤနၤလီၤမ့ၢ်နီၤ, ပှၤခူၣ်လီၤနၤန့ၣ် ပှၤပာ်ဖျါလီၤနၤ အပာ်ဖျါဝဲဒၣ်ထဲ ခိၣ်သးဃံတဖျၢၣ်လီၤမ့ၢ်နီၤ, ကိးဘိသဘီခိၣ်လီၤ. ကိးဘိသဘီခိၣ်န့ၣ် အဝဲ တမ့ၢ်နဟူသ့ဝးသ့ဘၣ်, နဆၢဒီး နအိၣ်လီၤဝဲဒၣ် ဘျၢတိၢ်လၢယၤနီၤ, တၢ်နွံ နကဘၣ်အိၣ်ဝဲဒၣ်တၢ်ပူၤန့ၣ် 7 နံၤ 7 နၤနီၤ, 7 နံၤ 7 နၤလီၤန့ၣ် အသ့ၣ်သ့ၣ်န့ၣ် စးထီၣ်ခူၣ်ဝဲတၢ်ပူၤနီၤ, ခူၣ်ဝဲတၢ်ပူၤတဂၤဝံၤတဂၤ ဝံၤဝဲတဲာ်ဝဲမူမူနီၢ်နီၢ်လီၤန့ၣ် ကဘၣ်ဒွဲၣ်ဃီၣ်မ့ၢ်နီၤ. ဖဲန့ၣ်အဆၢကတီၢ်န့ၣ် ဃီၣ်န့ၣ် အသ့ၣ်သ့ၣ်န့ၣ် တဲဝဲကဘၣ် ဟး ဒ်သိးပှၤကစၢၢ်ခိၣ်ဖိတ့န့ၢ်ဃီၣ်န့ၣ် ဟးဟံးန့ၢ်ဝဲဒ်သိး ပှၤဘၢၣ် ဟးဘၢၣ်န့ၢ်ဝဲကွီၢ်ဃီၣ်မ့ၢ်နီၤ, ကွီၢ်ဃီၣ်သ့ၣ် ဘျီဒ်သိးကနဲသ့ၣ် ကနဲသ့ၣ်အ ပှၤဘံၣ်ဝဲကနဲအကၠီမ့ၢ်ဝံၤန့ၣ် အအိၣ်တ့ၢ်တအိၣ်န့ၣ် ပှၤတ့ဝဲဒၣ် ပှၤတ့ဝဲဒၣ်ဃီၣ်မ့ၢ်နီၤ, ပှၤတ့ဝဲပနဲတၢၢ်ကျါန့ၣ် ဘျီ အသ့ၣ်သ့ၣ်ဘၣ်မၤန့ၢ်ဝဲလၢလၢပှဲၤပှဲၤလၢတၢ်လၢဝဲလီၤဝဲဒၣ် 7 နံၤ 7 နၤအဂီၢ်မ့ၢ်နီၤ, တၢ်တရၢန့ၣ်န့ၣ် ဘျီန့ၣ် မၤဝဲအသရၣ်ကွၢ်ဝဲလၢပှဲၤလံဘျီန့ၣ် အသရၣ်မၢခွ့န့ၢ်လၢ အသရၣ်မၢခွ့န့ၢ်လၢတၢ်ပူၤလီၤန့ၣ် ကဘၣ်ခွ့န့ၢ်တဂၤတဂၤမး, ခွ့န့ၢ်တဂၤဝံၤန့ၣ် ကဘၣ်ယီၤတံၢ်ယီၤဘၢဝဲကၠၢ်နၤနၤမးလုၢ်လၢ်လီၤ. လၢကတၢၢ်တဂၤန့ၣ် အဝဲ အသရၣ်မၤဝဲလၢ ဒ်သိးတၢ်အူတၢ်လိၤလီၤနီၤ, မၤဝဲလၢတၢ်အူတၢ်လိၤလီၤန့ၣ် ကဘၣ် သရၣ်န့ၣ်တဘၣ်မၤဝဲဒၣ်လၢအစုအခီၣ်နီတမံၤဘၣ်, မၤဝဲလၢတၢ်အူတၢ်လိၤလီၤန့ၣ် ကဲဘူးထီၣ်တ့ၢ်လီၤ. ကဲဘူးထီၣ်တ့ၢ်ဝံၤလီၤန့ၣ် အဝဲ ဖဲတၢ် 7 နံၤ 7 နၤဆၢကတီၢ်န့ၣ် တၢ်ကဟဲဝဲဒၣ်မျိုးမျိုးလီၤနီၤ. တၢ်ဟဲဒၣ်ခိၣ်သးဃံတအိၣ် အမ့ၢ်ချံတအိၣ် တၢ်မ့ၢ်အိၣ် တၢ်ဟဲမျိုးမျိုးကလုာ်ကလုာ်လီၤ. တၢ်လၢတၢ်သီမ့ၢ်ဂ့ၤ တၢ်လၢအလီၤဖုးလီၤဖုးန့ၣ် ကယဲၢ်အိၣ်ဝဲဒၣ်ဟီၣ်ခိၣ်ချၢန့ၣ် ကဘၣ်ဟဲဝဲကိးကလုာ်ဒဲးလီၤ. ဘျီဒ်န့ၣ် အဟဲကိးကလုာ်ဒဲး ဟဲကိးကလုာ်ဒဲးဘၣ်ဆၣ်သနာ်က့န့ၣ် နကဘၣ်မ့ၢ်ပှၤလၢ နသုတပျံၤအီၤကဲလီၤ. နမ့ၢ်ပျံၤအီၤန့ၣ် နတၢ်တန့ၢ်ဘၣ်မးနီၤ, နသီသးတန့ၢ်ဘၣ်. ဘၣ်မနုၤအဃိသတးလဲၣ်လၢအဝဲ တနီၤနီၤန့ၣ် သးဟဲဒ်သိးလၢသးကလ့ၣ်အီၤနၤ သးကကူးအီၤနကိာ် ဟဲဝဲအမျိုးမျိုးလီၤ. သရၣ် အသုသ့ၣ်သရၣ်န့ၣ် တမၤလိာ်တ့ၢ်အီၤနီတမံၤဘၣ်. တၢ်ကဟဲ တၢ်ကဟဲ, အသရၣ်န့ၣ် အသုသ့ၣ်သရၣ်န့ၣ် မၤလိာ်တ့ၢ်လီၤလၢ သုတဘၣ်ပျံၤတၢ်ဘၣ်လီၤ. သုဘၣ်အိၣ်ဒီးတၢ်သူၣ်ဒူသးဒူလီၤ. နာ်က့န့ၣ် အသရၣ်အီၤန့ၣ် ဆးန့ၣ် ဆးလီၤစံမ့ၢ်နီၤ, ဒီးပှၤတဲဘၣ်ဆးလီၤအ့ကွဲး, ပှၤဆးလီၤစံန့ၣ် လၢတၢ်ပူၤတဆူ အကပိာ်ကပၤဝးဝးန့ၣ် အဝဲသ့ၣ်ဆးလီၤစံ သၢချံဝးဝးမ့ၢ်နီၤ, သၢချံဝးဝးလၢ ပှၤမုၢ်စုချံသၢချံဝးဝးန့ၣ် မ့မ့ၢ်တၢ်အၢတၢ်သီအဆူၣ်ကိးဖျဲးကိးကိးန့ၣ် အဝဲ အတိဝဲတပၢၢ်ဘၣ်မး, တိဝဲတတုၤညီညီဘၣ်. နမ့ၢ်မၤလၢတချံဝးဝးဒီး အဝဲတိဝဲချံမ့ၢ်နီၤ. အဃိသတးကဘၣ်မၤဝဲလၢသၢချံဝးဝး, သၢချံဝးဝးန့ၣ် တၢ်တိဝဲတန့ၢ်နီတမံၤဘၣ်. အသရၣ်ဆးလီၤစံယဲန့ၣ်မ့ၢ်နီၤ. ဒီးန့ၣ် တနွံနံၤနွံနၤန့ၣ် အသရၣ်လီၤမၢ်လီၤ. အသရၣ် အဝဲသ့ၣ်ကဘၣ်ဒွဲၣ်ဝဲဃီၤန့ၣ် လၢစးထီၣ်ဒွဲၣ်ဝဲန့ၣ် တုၤတၢ်လၢ တုၤလၢနွံနံၤနွံနၤပှဲၤပှဲၤလီၤနီၤ. အသရၣ်န့ၣ် အတထံၣ်ဘၣ်နၤ ဘၣ်ဆၣ်သနာ်က့ အသရၣ်န့ၣ်အိၣ်လီၤ, အိၣ်တယံၤတဘူၣ်ဒီးလီၤ အသရၣ်ကွၢ်လီၤယၤန့ၣ်လီၤမ့ၢ်နီၤ. အဝဲ နမ့ၢ်ပျံၤမ့ၢ်န့ၣ် နတၢ်ဖိတၢ်လံၤဟဲလၢနွံနံၤနွံနၤမ့ၢ်တပှဲၤဒံးဘၣ်န့ၣ် တၢ်ဖိတၢ်လံၤဟဲဒ်သိးလၢသးကအီၣ်နၤ သးကမၤနၤတမံၤမံၤန့ၣ် နမ့ၢ်ပျံၤနမ့ၢ်ဖုးမ့ၢ်နီၤ, ဒ်သိး နကဘၣ်မ့ၢ်ပှၤလၢသုတဖုးလီၤနီတစဲးလီၤနီၤ. နမ့ၢ်ဖုးဆၢကတီၢ်ဝဲ နဖျိးထီၣ်ဝံၤလီၤနီၤ, နဖျိးထီၣ်ဝံၤလၢစံချၢလီၤ. နဖျိးထီၣ်ဝံၤ အန့ၣ်ပှၤခူၣ်လီၤဘၢနၤ မးလံလၢ်လီၤ. နာ်က့န့ၣ် လၢနမ့ၢ်ဖုးန့ၣ် အဝဲနဖျိးလီၤ, နဖျိးလီၤတၢ်ချၢတန့ၢ်လၢၤဘၣ်. နတၢ်န့ၣ်ဟးဂီၤ ဘၣ်သ့ၣ်နကစၢ်နာ်က့သံဝံၤလီၤနီၤ, နမ့ၢ်သံဘၣ်ဒီးတၢ်အီၣ်ဝံၤနၤခဲလၢာ်လီၤ. နာ်က့န့ၣ် ကဘၣ်မၤဝဲလီၤ တုၤလၢအပှဲၤလီၤမ့ၢ်နီၤ. နာ်က့ပှၤတရၢန့ၣ်ဟီန့ၣ် ပသုသ့ၣ်ဟီန့ၣ်တဲ ပချုးန့ၢ်အီၤ ပချုးန့ၢ်အီၤနၤ ဖဲန့ၣ်အစိၤ ပချုးန့ၢ်အီၤ နာ်က့ဒၣ် ပတသ့ၣ်ညါလၢအသုသ့ၣ်သီသးလၢမီၢ်ဘၣ်ဒီး ပတကးစ့ၢ်ကီးဘၣ်. အဝဲ ပှၤအဆွေမျိုး ဘူးတံၢ်ဆွေမျိုးဒီး ပှၤလၢအအိၣ်တ့ၢ်က့ၤလီၢ်ခံသ့ၣ်တဖၣ်န့ၣ် တဲပျးက့ၤပှၤလီၤမ့ၢ်နီၤ. နီၢ်ကီၢ်န့ၣ် ဖါတံၢ်လၢမဲာ်ညါက့န့ၣ် အဂီၤအိၣ်ဝဲနီၤ, ယဖိလၢအဝဲတဖျၢၣ်န့ၣ် ဟးဂီၤအဃိသတးန့ၣ် ယဃုက့ၤအဂီၤတဘၣ်လၢၤဘၣ်. ယအဲၣ်ဒိးဒုးပျးယဒီပုၢ်ဒီဝဲၢ်န့ၣ် ယဃုက့ၤတဘၣ်လၢၤဘၣ်နီၤ. နာ်က့အဘျီန့ၣ် ဖဲအနွံနံၤနွံနၤမ့ၢ်ပှဲၤထီၣ်လၢနမ့ၢ်တဖုးနီတမံၤဘၣ်န့ၣ် အနွံနံၤနွံနၤပှဲၤထီၣ်န့ၣ် အဝဲသ့ၣ်မ့ၢ်နီၤ ပှၤသၢဂၤန့ၣ် အသးတံၢ်ပှဲၤ, နာ်က့န့ၣ် တဂၤဒီးတဂၤန့ၣ် အတၢ်သ့တၢ်ဘၣ်န့ၣ်လီၤဆီနီၤ. အတၢ်သ့တၢ်ဘၣ်လီၤဆီ ဘၣ်မနုၤအဃိသတးလဲၣ်, တနီၤနီၤန့ၣ် ဘၣ်တဂၤဂၤန့ၣ်လၢ ဒ်သိးအသွံၣ်အထံအမ့တမ့ၢ် အတၢ်တလၢတပှဲၤဘၣ် ကအိၣ်တခါခါအဃိသတးန့ၣ် အဝဲအနံၤအိၣ်ဝဲဒၣ်လၢအပတီၢ်တပတီၢ်နီၤ. သၢဂၤန့ၣ် အိၣ်အတၢ်န့ၣ်သၢပတီၢ်, အိၣ်ဒီးအပတီၢ်ထီကတၢၢ်တဂၤ, အပတီၢ်ထီကတၢၢ်တဂၤန့ၣ် သံစ့ၢ်ကီးလံနီၤ. ခဲခဲဘျီဒီး သံဝဲဒၣ်အိၣ် သံဝဲဒၣ်ကန့ၢ်နွံနံၣ် တၢ်ညါပှၢ်န့ၣ်မ့ၢ်နီၤ, ညါပှၢ်ဖးဒိၣ်ဒီး အသံဒီးခဲခဲန့ၣ် ကအိၣ်နွံနံၣ် နွံနံၣ်ဘျဲၣ်ဘျဲၣ်ထဲ နွံနံၣ်ဘျဲၣ်ဃိးနံၣ်အါကတၢၢ်လီၤ. ဖဲန့ၣ်အစိၤန့ၣ် ပာ်ထီၣ်လီၤပထံၣ်အီၤနာ်က့ ပာ်ထီၣ်လီၤန့ၣ် ပအိၣ်ဘူးနီၤ တဘူးတယံၤဒီးသုသ့ၣ်အိၣ်လီၤ. နာ်က့န့ၣ် ဒီး ပသ့ၣ်ညါက့ၤလၢအဂ့ၢ်အကျိၤလီၤတံၢ်လီၤဆဲးလၢလီၢ်ခံလီၤမ့ၢ်နီၤ. န့ၣ် အဝဲ ယကတဲကတၢၢ်က့ၤလၢ အနွံနံၤနွံနၤန့ၣ်ပှဲၤနီၤ, လၢပှဲၤတနၤန့ၣ်န့ၣ် ပှဲၤတနၤန့ၣ် ဖဲမုၢ်နၤခီ မုၢ်နၤခီ 12 နၣ်ရံၣ်ဆၢကတီၢ်န့ၣ် အဝဲတၢ်ဟဲအကတၢၢ်လီၤမး, တၢ်တခါန့ၣ် အကဲအကတၢၢ်တနၤ တၢ်ဂ့ၤတၢ်ဝါတၢ်မနုၤမတၤန့ၣ် အခိၣ်ထံ အခိၣ်ထံမ့ၢ်နီၤ, ပှၤသးပှၢ်တဲအခိၣ်ထံကၠီနီၣ်န့ၣ် အိၣ်တ့ၢ်ဝဲအိၣ်ဝဲဒၣ်ဖဲတၢ်တခါ တၢ်ဟဲတဘိန့ၣ် ဒၣ်ဘီလီၤနီၤ, ဒၣ်ဘီဟဲဝဲဒၣ်တဘိ ရူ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 န့ၣ် ဟဲဝဲရူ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 လီၤန့ၣ်န့ၣ် ကဘၣ်ဝးနုာ်ဝဲလၢပှၤကိာ်မ့ၢ်နီၤ, ဒၣ်ဘီခါန့ၣ် ဟဲဝးနုာ်လၢကိာ်ဆှံ တုၤလၢဒၣ်ဘီဝးနုာ်လီၤကဒၢထံအီၤန့ၣ် ပှၤဖျိးထီၣ်ထီလီၤနီၤ, ဖျိးထီၣ် ဖျိးလီၤဆီတၢ်ကွံာ်လီၤန့ၣ်, ဖျိးထီၣ်လၢခိခိၣ်လီၤန့ၣ်န့ၣ် ဟဲက့ၤန့ၣ်လီၤန့ၣ်ဘျီန့ၣ်, ဒီးန့ၣ်ဖဲန့ၣ်မး ဟဲက့ၤ ဖဲန့ၣ်အဆၢကတီၢ်မး မ့ၢ်တုၤလၢမ့ၢ်ဖျိးထီၣ်ထီလီၤမး, အဝဲအသရၣ် အသရၣ်ဟဲလီၣ်ဖျါသးလၢအမဲာ်ညါနီၤ, အသရၣ်ဟဲလီၣ်ဖျါသးလၢအမဲာ်ညါန့ၣ် ဝံၤလီၤန့ၣ် အသရၣ် အူတဖိလီၤသုသ့ၣ်ခိၣ်သးခွံဝံၤ, မ့ၢ်ဒ်သိးမ့ၢ်လၢပှၤသ သရၣ်သမါကျါမၤတၢ်ခွဲးသိးခွဲးပျီဝံၤနၤဝံၤလီၤဒီး နက့ၤန့ၣ်လီၤ. လီၤဒ်န့ၣ် အန့ၣ်နကီးန့ၣ် အသရၣ်ခိးကနၤလီၤနီၤ, သရၣ်အကျါန့ၣ်ခိးကနၤလၢ သုသ့ၣ်တထံၣ်အသရၣ်ဘၣ်, သုသ့ၣ်တထံၣ်အသရၣ်ဘၣ်လီၤန့ၣ် ဘၣ်သ့ၣ်သ့ၣ်န့ၣ် မ့မ့ၢ်လၢ သရၣ်လၢအသးမ့ၢ်စူၤအီၤန့ၣ် အဝဲပှၤမၤဝဲ အမ့ၢ်တပှဲၤဒီး ပှၤမ့ၢ်ဖုးလီၤန့ၣ် မ့ၢ်ဖျိးထီၣ်ဝံၤလီၤန့ၣ် အသရၣ်က့ၤကးကွဲးက့ၤအိၣ်, နသရၣ်သးမ့ၢ်တစူၤအီၤ သရၣ်တကးကွဲးအီၤဒီးတၢ်အီၣ်သံဝံၤအီၤအိၣ်လီၤနီၤ. နာ်က့သုသ့ၣ်သၢဂၤန့ၣ် အတၢ်ပှဲၤ, အတၢ်ပှဲၤသၢဂၤလၢာ်လီၤန့ၣ် ဟဲက့ၤဝဲ, ဟဲက့ၤဝဲလီၤန့ၣ် အိၣ်လဲၤဝဲ တၢ်ယကနၣ်န့ၣ် အလီၤပျံၤယၤ, မ့မ့ၢ်ယဲဒ် မ့မ့ၢ်ကၠိခဲဒ် ယဆိကမိၣ် ပှၤသီသးလၢ မီၢ်ယၤန့ၣ် တဘူးလၢ တဘူးဘူးတအိၣ်လၢၤဘၣ်, နသနာ်က့န့ၣ် အသရၣ်လၢကသီ သရၣ်လၢကသီနၤယၤန့ၣ် တအိၣ်လၢၤဘၣ်, ယထံၣ်လၢတအိၣ်လၢၤဘၣ်, နယနၢ်ဟူကဒၢကဒၢအိၣ်ဒံးတဂၤမ့ၢ်မ့ၢ် တတိၢ်လိာ်လၢၤဘၣ် တတိၢ်လိာ်လၢၤဘၣ် ဖးယံာ်ဖးယီၤလၢ ခဲခဲဒ် ခဲခဲအကၠိမ့ၢ်နီၤ, နအိၣ်ဒံးအိၣ်တဂၤဒံး, အိၣ်လၢကစၢၢ်ခံကလိကျါပာ်လီၤ. လီၤဒ်န့ၣ် ယကတဲကတဲလၢ ပှၤသၢဂၤအဂ့ၢ်အကျိၤနီၤ, အသုသ့ၣ်န့ၣ် တုၤလၢဖျိထီၣ်ဝဲဒၣ် မီၢ် တၢ်သီသးမီၢ်ဝံၤန့ၣ် ဟဲက့ၤ, ဟဲက့ၤဝဲဒၣ် ဟဲက့ၤဝဲဒၣ်လၢအလီၢ်အကျဲနီၤ, ဟဲက့ၤအိၣ်ဝဲဒၣ်လၢ က့ၤအိၣ်ဝဲဒၣ်လၢအဒူအသဝီမ့ၢ်နီၤ, အဒူအသဝီန့ၣ် အိၣ်ဝဲဒၣ်လၢကစၢၢ်တကျါတကျါအံၤ အချၢလၢန့ၣ်တကပၤ က့ၤအိၣ်ဝဲဒၣ်လၢပှၤတဲဒၣ်လၢမီလီလၢန့ၣ်တကပၤနီၤ, ကစၢၢ်မီလီလၢန့ၣ်တကပၤ ဘျီဒ်န့ၣ် အဝဲသ့ၣ် အီၤမၤတၢ်လၢအဂ့ၤအဝါလီၤမ့ၢ်နီၤ, ဖဲဖဲန့ၣ်အဆၢကတီၢ် တၢ်ဒုးတၢ်ယၤကၠိဆၢကတီၢ်န့ၣ်, ဖဲဖဲန့ၣ်ခါန့ၣ် တမ့ၢ်လၢ doctor နခိ doctor မတၤ တမ့ၢ်လၢကအိၣ်ညီညီ မ့ၢ်အိၣ်န့ၣ်သ့ၣ်န့ၣ် ဘၣ်လဲၤဖးယံၤမ့ၢ်နီၤ, ဒ်သိးပှၤလဲၤအါတက့ၢ်လၢယိၤကီၢ်လီၤလၢခံလၢပျၢၤန့ၣ်နီၤ, နာ်က့ အသုသ့ၣ်န့ၣ် ဟးယါပှၤညီတုၤဒၣ်လဲာ်လၢနီၤ နာ်က့အဟဲက့ၤအသကိးအဝဲခံဂၤန့ၣ် ဂဲၤဝဲယံာ်ယံာ်ယံာ်လီၤဒီး အသ့ၣ်စးဖီအိၣ်, သ့ၣ်စးဖီတဂၤဝံၤတဂၤတဂၤ အသံဆိမ့ၢ်နီၤ, အဝဲခံဂၤန့ၣ်သံဆိလီၤ, အတၢ်ကဲမၤဝဲကမူကမၣ်တကၢန့ၣ်တခါခါယၤသနီၤ, ဘျီန့ၣ် အသံဆိအိၣ်တ့ၢ်ဖုအိၣ်တ့ၢ်တဂၤ, အိၣ်တ့ၢ်တဂၤဘျီန့ၣ် အဝဲဟးကူစါပှၤညီလီၤ, ဘၣ်မနုၤအဃိလဲၣ်တဲ တၢ်သရၣ်ဟ့ၣ်သးလၢတၢ်ဝဲန့ၣ် ကမ့ၢ်တၢ်ဂ့ၤလီၤ သးကဘၣ်မၤဂ့ၤတၢ်လီၤမး, သးကဘၣ်မၤလၢဝဲဂ့ၤလီၤ, မ့ၢ်မၤတၢ်လၢအအၢဘၣ်န့ၣ် အၢဖးန့ၢ်အီၤ, တၢ်လၢပှၤသီသးလၢမီၢ်န့ၣ် အသုသ့ၣ်န့ၣ် ထံၣ်တၢ်ခံပာ်ခံကထြၢလၢာ် ထံၣ်တၢ်ခဲလၢာ်လီၤမးနီၤ, ထံၣ်တၢ်လၢပျုၤသ့ ထံၣ်တၢ်လၢခိသ့, လၢပျုၤန့ၣ်ထံၣ်ဝဲ ကိးမုၢ်နံၤမုၢ်နၤန့ၣ် ထံၣ်ဝဲခဲလၢာ်ခံပာ်လၢာ်, ထံၣ်ဝဲဒၣ်တဘျီဃီတဘျီဃီလီၤမးနီၤ, ထံၣ်တၢ်လၢပျုၤဒီးလၢခိန့ၣ် ထံၣ်ဝဲတဘျီဃီတဘျီဃီလီၤ. ဘျီန့ၣ် အဝဲအိၣ်တ့ၢ်တဂၤန့ၣ် ဟးယါဘျါတၢ် ဟးမၤဘျါတၢ်ဒ်သိးလၢ ပှၤဘၣ်ကျိ ပယီၤကျိချံတၢ်အါတက့ၢ်လၢ အဝဲမ့ၢ်နုာ်လီၤလၢ နဃံမ့ၢ်ဘၣ်နဃံန့ၣ်သဲးဖးမး, ကျိချံလၢန့ၣ် ကျိချံသဲးဖး, အဝဲန့ၣ်ယါဝဲန့ၣ် နကွၢ်အိၣ်မဲာ်လီၤ, တုၤဒၣ်လဲာ်လၢမဲာ်ညါကစိၤန့ၣ် ပှၤယါတန့ၢ်လၢၤဘၣ် ကသ့သရၣ်ယါတသ့လၢၤဘၣ်န့ၣ် အဝဲသ့ၣ်သ့ၣ်န့ၣ် လဲၤဘျၢထီၣ်ဝဲ ဟဲ မ့ၢ်တၢ်လၢပှၤမၤတၢ်ဒ်န့ၣ်ကျါ အါတက့ၢ်အီသံးအီမ့ၤလီၤမးနီၤ, မ့ၢ်ပှၤ တချုးလၢအသုသ့ၣ်ဟဲန့ၣ် ဟဲတုၤထံဃီန့ၣ် တချုးလၢအမၤအံၤတၢ်ဘၣ်န့ၣ် အီသံးလီၤ, အီသံးလီၤဒ်သိးတကျၢထံကျၢခိလၢၤဘၣ်လီၤ. န့ၣ် အဆၢကတီၢ်ဘၣ်လၢကွၢ်လၢအနၣ်ရံၣ်နီၤဖီယံာ်လီၤ, ဆၢကတီၢ်ဘၣ်လီၤန့ၣ် ဂၢၢ်လီၤန့ၣ် အအိၣ်ဝဲဒၣ်တဘျီနီၤ ပှၤဖါတဂၤန့ၣ် အသးနါပှၢ်သဲးဖးမးနီၤ, ကျိချံ ပယီၤက့ၤသရူးချံနုာ်လီၤသဲးဖးလၢအကိးန့ၣ် ဘျီန့ၣ် ကသံၣ်သရၣ်မၤတသ့တဘၣ်လၢၤဘၣ်ယဲၢ်, ဖဲဖဲန့ၣ်ကၠိပှၤဒွးလၢသံလီၤမးနီၤ, ပှၤယါတသ့လၢၤဘၣ်, နပှၤသ့ၣ်ညါလၢဖုအိၣ်ဝဲန့ၣ်တဂၤ ပှၤမၤလိာ်, ပှၤမၤလိာ်န့ၣ် ပှၤလဲၤကိးန့ၣ် ဟဲအဝဲ ဖဲအညါဘီၣ်ညါစၢ်ဒံးအဆၢကတီၢ်န့ၣ် ပှၤလၢပှၤကလိၣ်ဘၣ်န့ၣ် ပှၤမ့ၢ်ကိးဒီး လဲၤဝဲ, နပှၤမ့ၢ်တကိးဒီးတလဲၤဘၣ်, ပှၤကျါန့ၣ် ပှၤတပာ်ဖျါတၢ်သ့ အတၢ်သ့တဘၣ်န့ၣ် တပာ်ဖျါဝဲဘၣ်မးနီၤ. အဝဲဖဲန့ၣ်တဘျီန့ၣ် ပှၤလဲၤကိး, ပှၤလဲၤကိးလီၤန့ၣ် အဝဲဟဲန့ၣ်မ့ၢ်ဟံးလီၤ, အီသံးလီၤ, တချုးလၢမၤတၢ်န့ၣ် ဃ့အီသံးမၢပှၤဃုန့ၢ်အသံးလီၤ. ပှၤလဲၤဃုဝဲ, ပှၤလဲၤဃုန့ၢ်အသံးလီၤဒ်န့ၣ် အဝဲသ့ၣ် အဝဲအီလီၤ, အီအီဝဲမူပျံၤတုၤလၢမုၢ်နၤခီ နၣ်ရံၣ် 10 လၢန့ၣ်မးနီၤ, ဂၢၢ်ထၢၣ်ဒ်သိးလၢပှၤတကျၢထံကျၢခိန့ၣ် ဂၢၢ်ထၢၣ်လီၤ ဟံးထီၣ်ထံခွါတဖျၢၣ်, ဟံးထီၣ်ထံခွါတဖျၢၣ်ဝဲတဲဝဲ အအံၤလဲၤဘျၢၣ်လီၤထံ, လဲၤဘျၢၣ်လီၤထံတခွါ, လဲၤလီၤလၢထံကျိန့ၣ် ဘျၢၣ်န့ၢ်ထံတခွါ, ဘျၢၣ်ထံခွါန့ၣ် တဘၣ်ဘျၢၣ်ထီၣ်လၢထံကွၢ်ခံဘၣ်, ကွၢ်ထီၣ်တၢ်လၢထံကွၢ်ခံဘၣ်, မ့ၢ်ကွၢ်ထီၣ်တၢ်လၢထံယွၤလီၤဘၣ်န့ၣ် လၢထံထၣ်ဘၣ်န့ၣ် ကွၢ်လီၤဝဲန့ၣ် လူၤဘျၢၣ်လီၤယါန့ၣ်, ပှၤလၢကန့ၢ်လီၤ ကန့ၢ်လီၤနီၤ န့ၢ်အါန့ၢ်စှၤန့ၣ် ဟဲက့ၤကၠီလီၤ, တဘၣ်လူၢ်ဒီးနီတမံၤဘၣ်နီၤ တဘၣ်မၤထးမၤပှဲၤလၢအသီယံၤဘၣ်, ဒီးန့ၣ်အဝဲပှၤ လဲၤစံးလီၤ တဲဝဲမၤမဲာ်ချ့န့ၣ် မၤမဲာ်ချ့လီၤ, ပှၤလဲၤစံးလီၤ ပှၤဘျၢထံလီၤ ပှၤဘၣ်ဟဲက့ၤ, လၢဟဲက့ၤထံဃီန့ၣ် အဝဲမၤယါလဲၣ် အူလီၤဝဲဖဲန့ၣ် မီကိၢ်ဖိလီၤန့ၣ် ဒုးအီလီၤဝဲပှၤလၢအဘၣ်ဒိတဂၤန့ၣ်မ့ၢ်နီၤ, လၢကျိချံသဲးဖးလၢကိၢ်တဂၤန့ၣ်, လၢဒုးအီလီၤထံဃီန့ၣ် ပှၤတဂၤန့ၣ်ဒၣ် အိၣ်လၢအကသၣ်ဖျၢၣ်ဖျၢၣ်လၢ ဒုးအီလီၤဝဲတထံဃီန့ၣ် ပှၤတဂၤန့ၣ် ဂဲၤတုၤလီၤဃိဒီးလီၤ, ကံခီဃိဒီးလီၤန့ၣ် အဝဲ မတၤတဂၤ မ့ၢ်ဝဲပှၤကျၢၤလီၤပှၤတဂၤန့ၣ် ကျၢၤလီၤဝဲလီၤန့ၣ် ဖဲတၢ်ဟူဆၢကတီၢ်န့ၣ် ပာ်ဝဲမီကိၢ်မ့ၢ်နီၤ, ပာ်ဝဲမီကိၢ်လီၤတဲမ့ၢ်ပှၤကျၢၤလီၤ, ပှၤကျၢၤလီၤလၢအီထီၣ်လးဘၣ်န့ၣ်မး, ပှၤကျၢၤလီၤဖိလီၤန့ၣ် မီကိၢ်န့ၣ် တၢ်က့တၢ်က့တၢ်ခီလီၤတဲာ်သီၣ် ကျ့ကျါကျါကျ့ကျါ ကျ့ကျါလီၤဒီး အဝဲ အိၣ်တဘျီလီၤဒ်န့ၣ် မ့ၢ်ကဲပှၤဝံၤလီၤဒၣ်, ပှၤဝံၤလီၤဘၣ်န့ၣ် တဲမ့ၢ်ဝဲလဲၤထၢထီၣ်ဝဲ တၢ်က့တၢ်ခီလီၤတဲာ်ကျါန့ၣ်, မ့ၢ်ဝဲလီၤထၢထီၣ်န့ၣ် အတၢ်အိၣ်ပှဲၤက့လဲၣ်န့ၣ် အဝဲန့ၣ်ကွၢ်လီၤန့ၣ်သ့ၣ်ညါဘျီဃီလီၤနီၤ, အိၣ်ပှဲၤက့လဲၣ်န့ၣ် တဲဒီးဘၣ်ဘျီဃီလီၤ, နီၤန့ၣ် ပှၤလဲၤထၢထီၣ်ဝဲက့ၤ ကွၢ်ပှဲၤက့လဲၣ်န့ၣ် ပှဲၤတ့ၢ်လီၤ လၢအဝဲတဲဝဲဒီး ပှၤလဲၤထၢန့ၣ်အိၣ်ပှဲၤန့ၣ်န့ၣ် န့ၣ်လီၤဘျီန့ၣ် ဂဲၤမၤဝဲယံာ်ယံာ်ယံာ် တုၤလၢအက့အခီလီၤန့ၣ် ဟးထီၣ်လီၤ အဝဲသ့ၣ်သ့ၣ်န့ၣ် ဂဲၤဂဲၤမၤဂ့ၤဝဲ ဒုးအီဝဲထံ ထံသ့ၣ်မတၤသ့ၣ်ဘၣ် တၢ်တယံာ်တၢ်လီၤမၢ်လီၤမ့ၢ်နီၤ အါတက့ၢ်န့ၣ် အိၣ် အဝဲတဘျီန့ၣ် ပှၤတဂၤန့ၣ် အဘၣ်ဒိဝဲ ကျိချံ ကျိချံနီၤ ကျိချံအက့ဒၣ်န့ၣ် ကဲဘူး ကဲဘူးလၢဘူးလၢအဆဲမုၢ်န့ၣ် ပှၤမ့ၢ်လဲၤဖှဲးန့ၣ် ဖဲဖဲန့ၣ်အစိၤဒုး တၢ်လဲၤတၢ်က့ၤညီထီၣ်လံ, နအညါပှၢ်ထီၣ်ဖးဒိၣ်လံ, လၢပှၤကသရၣ်လၢအယါတၢ်တဂၤန့ၣ်လီၤ, ပှၤဖးန့ၣ် လဲၤဒီဝဲသးလၢဒၣ်မးန့ၣ် တၢ် ကဘၣ်မ့ၢ်လဲၤဖှဲး ကဘၣ်လဲၤဖှဲးဝဲတၢ်က့ ကျိချံအက့တက့န့ၣ်မ့ၢ်နီၤ, နကလဲၤဖှဲးအဂီၢ်ဒီးက့တဝဲဘၣ်, ဖဲဖဲန့ၣ်ဆိဒီးန့ၣ် လဲၤဖးအါယဲၢ်, ဒီးန့ၣ်အဝဲ ဟဲဒီဝဲ လဲၤဒီဝဲလၢဒၣ်မးယၤနၤ လဲၤဒီဝဲန့ၣ်ဖျါ ပှၤတၢ်နမ့ၢ်ဖှဲးဒီးလၢာ်က့အါ, အဝဲဒၣ်လၢာ်က့က့ဒိၣ်ယဲၢ်ဘျီ က့ၤ က့ၤလီၤဒီးလဲၤဟး လဲၤလၢဖုဂၤန့ၣ်အိၣ်, လဲၤလၢဖုဂၤန့ၣ်အိၣ် ဖုဂၤန့ၣ် မၤန့ၢ်အီၤကလဲၣ်သ့ၣ်ညါဘၣ်, မၤန့ၢ်အီၤကလဲၣ်လီၤ, အကစၢ်န့ၣ်တကျၢၤဝဲယဲၢ်ဘၣ်, အိၣ်လၢတၢ်ဒုးအီထံ ထံသ့ၣ်မး ထံအူသ့ၣ်မတၤသ့ၣ်တၢ်န့ၣ်, လီၤဒ်န့ၣ် အတၢ်တဲအီၤလၢအသီမ့ၢ် နအီထံအသီမ့ၢ်ပှဲၤန့ၣ် လဲၤစါ လဲၤဒီဝဲလၢဒၣ်မးမး, အဝဲအီဝဲအသီ နွံသီပှဲၤဒီးလီၤဒီး လဲၤဒီဝဲလၢဒၣ်မးနီၤ, တထံၣ်ဒီး ဒၣ်မးဃုဝဲတဘၣ်လၢ ကျိချံအက့တက့န့ၣ်, အဃိသတးန့ၣ် အတၢ်သ့တၢ်ဘၣ်သ့ၣ်တဖၣ်န့ၣ် မ့ၢ်တၢ်လၢအလီၤထူန့ၢ်သးနီၤ, နာ်က့ကၠိခဲခဲပှၤဒ်န့ၣ်အီၤ နဃုက့ၤတဘၣ်လၢၤဘၣ်, တၢ်လၢတၢ်သ့တၢ်ဘၣ်ဒ်န့ၣ်တကလုာ်န့ၣ် ဖးဂ့ၤညါနီၤ, မ့ၢ်ဘၣ်တဲန့ၣ် အိၣ်တဘျီန့ၣ် ယဖါတံၢ်အဖဲဖဲန့ၣ်အဆၢကတီၢ် တသံဒံးဘၣ်နီၤ, အဟးလၢသုးအဆၢကတီၢ်န့ၣ် အသကိးဖိတဂၤ ဟဲလီၤလၢသုးက့သၢလ့တကပၤလီၤ, ဟဲလီၤလၢတကပၤလီၤဒ်န့ၣ် အဝဲ ဖဲန့ၣ်ဟးပှၤဟးသုးကျိၤ ပှၤဟးသုးကျိၤဒီဒူၣ်ဒီဒူၣ်နီၤ, ဟဲလီၤတၢ်ဖဲ တၢ်ဒုးတၢ်ယၤအိၣ်အစိၤန့ၣ် ဖဲဖဲဖုတဂၤန့ၣ် အဝဲ အအိၣ်ဝဲဒၣ် မီလီကစၢၢ်မီလီဖဲန့ၣ်တခွ့တခီန့ၣ် ဒုၣ်ဒါလဲၤထီၣ်ဝဲဒၣ်ဘူးတုာ်ဘူးတုာ်ညါ, ဘၣ်ဆၣ်သနာ်က့ အဝဲသ့ၣ်သ့ၣ်အတၢ်လီၢ်န့ၣ် ဒုၣ်ဒါမ့ၢ်တုၤနာ်က့န့ၣ် ဒုၣ်ဒါတထံၣ်ဝဲဘၣ်မး ဒူဖိသဝီဖိသ့ၣ် ဒုၣ်ဒါတထံၣ်အီၤဘၣ်. တဘျီန့ၣ် ယဖါတံၢ်ဒီးဟဲသုးကျိၤဒီပူၤ ဟဲလီၤတိၢ်လိာ်သးဒီးပယီၤန့ၣ် ပယီၤခးဘၣ်ဒိအသကိးတဂၤ ကျိချံကဲဘူးလၢ လၢခိၣ်သးဃံန့ၣ်, အခိၣ်သးဃံန့ၣ် နကွၢ်လီၤဖျါ, နကွၢ်လီၤဖျါအက့တက့န့ၣ်, နန့ၣ် ကသံၣ်သရၣ်ပာ်လီၤပှၤဟးလၢမဲာ်ညါက့ၤကၠိန့ၣ်, ဟး ပှၤကွၢ်ဖျါန့ၣ်ဒီး ပှၤသးကပံာ်ဒီးန့ၣ် လၢပံာ်ဒီးန့ၣ် ပှၤဖးန့ၣ်မ့ၢ်ချံဘှဲးလီၤ, မ့ၢ်ဘှဲးလီၤ, လၢပှၤမ့ၢ်သးယူၢ်ဒီးန့ၣ် ဘှဲးလီၤ, အိၣ်ဒၣ်ပှၤမ့ၢ်ယူၢ်ဒီးန့ၣ် ကသံလီၤနီၤ, နီၢ်န့ၣ် ပှၤဟဲက့ၤယီၤကၠိစါ ပှၤဒွးလၢအဖဲဖဲန့ၣ်အဆၢကတီၢ် အသးသမူအိၣ်ဒံးနီၤ, ပှၤဟဲက့ၤယီၤ ပှၤဟဲက့ၤယီၤ က့ၤယီၤတုၤဝဲဒၣ်လၢဖုတဂၤန့ၣ် အဘူးထီၣ်ဝဲဒၣ်အသဝီန့ၣ်, ဒီးဖုတဂၤန့ၣ် ဟဲရီကွၢ်လီၤဝဲဝဲ ဟဲကွၢ်ဝဲ, ပှၤသုးဖိဘၣ်ဒိတဂၤဟဲကးဝဲ, တဲဒၣ်ဘၣ်ဒိဖးနးညါ ပှၤတဲအီၤ, ဘၣ်ဒိဖးနးလီၤ, ဘၣ်သ့ၣ်ဒီးတၢ်မုၢ်လၢ်တအိၣ်ဘၣ်, ဘျီဒုန့ၣ် လၢမုၢ်ဟါခီလီၤန့ၣ် အဝဲလဲၤကွၢ်ဝဲ ကသံၣ်သရၣ်န့ၣ်နီၤ, ယူၤအီဝဲပှၤ ဆဲးန့ၢ်ဝဲအကသံၣ်တီန့ၣ် ကွၢ်ဝဲ အိၣ်လီၤဆဲးလီၤမ့ၢ်နီၤ, တၢ်မုၢ်လၢ်ဒီးသ့ၣ်ညါဝဲတအိၣ်လၢၤဘၣ်န့ၣ် ဖုဝဲတဂၤန့ၣ်လဲၤကွၢ်ဝဲ, ကွၢ်ကွၢ်ကွၢ်ဝဲတမီၢ်ဘၣ်တဲဝဲ, ကွၢ်ကွၢ်ဘျီဒုန့ၣ် တဲဝဲ သးကမၤသးဝဲတစဲးဖိမ့ၢ် ကသ့ဧါ အစံးဝဲလၢကသံၣ်သရၣ်န့ၣ်, ဘၣ်ဒီး ကသံၣ်သရၣ်တဲ ဖုဒီး မၤသ့ကီးလီၤ တဘၣ်နီတမံၤဘၣ်, ဘျီဒုန့ၣ် အဝဲတဲ လဲၤဟံးန့ၢ်သးတၢ်ကံးညာ်တက့ၢ်, ဘျီဒုန့ၣ် ပှၤမ့ၢ်လဲၤသ့သ့ကၠီၣ်န့ၢ်သးမ့ၢ်နီၤ, တၢ်ကံးညာ်ဖိတက့ၢ်န့ၣ် သ့ကၠီၣ်န့ၢ်သးဖဲ နပဲဘၢဝဲဒၣ် တၢ်ပူၤလီၢ်တခါန့ၣ် မ့ၢ်ဘၢန့ၣ်မ့ၢ် တၢ်ကံးညာ်တက့ၢ်န့ၣ် တလိၤလဲၤလဲၤထဲန့ၣ်ညါဘၣ်, ဘျီန့ၣ် ပှၤလဲၤဟံးန့ၢ်တၢ်ကံးညာ်တက့ၢ်လီၤဒုန့ၣ် အဝဲ ပဲ ပှၤသ့ကၠီၣ်န့ၢ်အဝံၤလီၤ ဟဲက့ၤပှၤဟ့ၣ်လီၤလီၤဒုန့ၣ် အဝဲ ပဲဘၢလီၤလၢပှၤခိၣ်သးဃံတၢ်ပူၤလီၢ်တဆူန့ၣ်, ပဲလီၤဘၢလီၤမီကိးနီၤ ကၢထံၣ်ဝဲမီကိးဘျီန့ၣ် အိၣ်တဘျီဘျီန့ၣ် ကျိချံတဖျၢၣ်န့ၣ် ဟဲလီၤတဲာ် ဟဲလီၤတဲာ်သီၣ်တ့ၢ်ကျံ ဘျီန့ၣ် ပှၤဆါတဂၤန့ၣ် အမ့ၢ်ကွၢ်ထီၣ်တၢ်ဖျါတဘျီဃီလီၤ လၢအတဲဝဲတိခိၣ်အတၢ်အိၣ်အဆၢကတီၢ်န့ၣ် ကျိက့ၢ်အိၣ်ဒံးအဆၢကတီၢ်န့ၣ် ကွၢ်တၢ်တဖျါဘၣ်မ့ၢ်နီၤ, မ့ၢ်သးဒ်သိး တကးဝဲကွၢ်တၢ်တဘူၣ်လၢၤဘၣ်, ဘျီန့ၣ် ဖဲတၢ်လီၤတဲာ်အဆၢကတီၢ်န့ၣ် ပှၤဆါတဂၤန့ၣ် အမ့ၢ်က့ၢ်အိၣ်ထီၣ်တဘျီဃီလီၤ. ဘျီန့ၣ် ပှၤကမၢကမၣ်နီၤ ပှၤကမၢကမၣ်ဒီဒူၣ်ဒီထၢန့ၣ် ပှၤတဲလၢ နဖဲန့ၣ်အစိၤန့ၣ် ဘၣ်မနုၤလဲၣ် ပှၤလၢအတၢ်စုသ့ယါန့ၣ် အိၣ်အါယံာ်ဘျီဒီး အန့ၣ်ကဲဒ်သိးလၢ အသးအိၣ်ဝဲလီၤမ့ၢ်နီၤ, အသးအိၣ်ဝဲဒီးကစၢ်မၤဝဲလီၤ. နာ်က့န့ၣ် ဒ်သိးတၢ်ခုၣ်တၢ်ဘၣ်န့ၣ် ပှၤဘၣ်ဟ့ၣ်အီၤနီၤ, ပှၤဘၣ်ဒ်သိးမ့ၢ်ဘၣ် ပှၤကစၢၢ်ခိၣ်ယၤဒၣ် ပှၤမိၢ်လုၢ်ပၢ်လၢ်မ့ၢ်မၤတၢ်န့ၣ် အါတက့ၢ်မး ဟ့ၣ်ဝဲတၢ်ခုၣ်မ့ၢ်နီၤ, တၢ်ခုၣ်ဒ်သိး နတဲ ပိာ်ကၠီၣ်က့ၤဝဲဒ်သိး အဝဲ မ့ၢ်ဘၣ်ဒုးအီဝဲသံတကိးဒုးအီ နာ်က့ မ့ၢ်ဘၣ်သုးဖိနီၢ်ကီၢ်န့ၣ် အဝဲတဃ့နီတမံၤ နာ်က့န့ၣ် ပှၤဟးယါန့ၣ်ဒီး သုးခိၣ်သုးနၢ်တနီၤနီၤအိၣ်ဒီးသူၣ်ဂ့ၤသးဂ့ၤလၢအဖိဂီၢ်လံၤဂီၢ်ဒီး ဟ့ၣ်ဝဲ ဟ့ၣ်မၤဘူၣ် ဟ့ၣ်မၤစၢၤဝဲယါန့ၣ်အိၣ် ဘျီဒုန့ၣ် မုၢ်ဝါထီၣ်န့ၣ် တၢ်သကိးန့ၣ် ဟဲက့ၤလၢအခီၣ်လီၤ. ဘိးဘၢဒုးအီလီၤဝဲထံဒီးဘိးဒီး ကသံၣ်သရၣ်ဖဲဘိးဒီးလၢဂီၤ အခိၣ်အဃံဂၤန့ၣ်လၢဂီၤဒီး ဟဲက့ၤလၢအခီၣ်အ့စ့ တၢ်ကိးထီၣ်ဂီၤမးန့ၣ်နီၤ. အဃိသတးန့ၣ် ဖုတဂၤန့ၣ် ပှၤအမံၤဒိၣ်မး တချုးလၢအသံဆၢကတီၢ်န့ၣ် မံၤဒိၣ်တုၤဒၣ်လဲာ်လၢ ပယီၤလၢဝ့ၢ်တကူၣ်မၤတလ့န့ၣ် သ့ၣ်ညါအီၤနီၤ. သ့ၣ်ညါအီၤလူၤဝဲ လူၤဝဲဘၣ်ဆၣ်သနာ်က့ ဃုဝဲတဘၣ်ဘၣ်. ဃုဝဲတဘၣ်ဘၣ်န့ၣ် လၢခံကတၢၢ်န့ၣ် အဝဲ ပျဲလီၤဝဲတၢ်မဲာ်ချံတဂၤ, ပျဲလီၤဝဲတၢ်မဲာ်ချံတဂၤဒ်သိးလၢ ကဟဲယါအသး ကဟဲမၤဘျါအသး ဟဲထီၣ်လါလီၤမး ကဟဲမၤဘျါသးလၢဖုတဂၤန့ၣ်အိၣ်န့ၣ် မ့ၢ်ဝဲဒၣ်ဟးဃုသ့ၣ်ညါတၢ်နီၤ. ဟးဃုသ့ၣ်ညါဝဲလီၤဒုန့ၣ် ဟဲတုၤ ဟဲစးဝဲတဆီတဆီတၢ်ပှၤကညီ အန့ၣ်ပှၤကညီလီၤနီၤ. ပယီၤပျၢ်လီၤပှၤတဒူၣ်န့ၣ် ပှၤကညီလီၤ. နာ်က့ အဝဲဟဲဝဲစးဝဲတဆီတဆီတၢ် ပှၤဒွးလၢပှၤကညီဖိကဒဲဒဲ ပှၤတဲန့ၣ်လီၤပှၤသးယါနီၤ. ဒီးလဲၤဝဲတုၤလၢ အတၢ်ဆူးတၢ်ဆါဒုးအိၣ် အိၣ်နီၤ. လဲၤဝဲလဲၤတုၤလၢဖုတဂၤန့ၣ်အိၣ်, လဲၤတုၤလၢဖုတဂၤန့ၣ်အိၣ်န့ၣ် ဖုတဂၤန့ၣ် မၤန့ၢ်လၢတၢ်သူၣ်အိၣ်သးအိၣ်ကနၤလီၤ. မၤဝဲတၢ်သူၣ်အိၣ်သးညိၣ် တၢ်ဘျးလီၤဝဲတၢ်ဆူးတၢ်ဆါအိၣ်ဒီး မၤန့ၢ်ဝဲလၢတၢ်သူၣ်အိၣ်သးအိၣ် မၤဘျါန့ၢ်ဝဲကဲဝဲကန့ၣ်လီၤမးနီၤ. မၤဘျါဝဲဝံၤ န့ၣ်န့ၣ် တၢ်လၢသရၣ်ဖျဲၣ်သရၣ်န့ၣ် အတၢ်သ့တၢ်ဘၣ်အိၣ်ဖျဲၣ်အိၣ်န့ၣ် အဝဲ အတၢ်ဂံၢ်စၢ်အိၣ်လီၤမးနီၤ. အနၢ်ယဲၢ် ဖဲလဲၣ်ထံၣ်ဖဲလဲၣ်ထံၣ်န့ၣ် အိၣ်လီၤမးနီၤ. ဘၣ်မနုၤအဃိသတးလဲၣ် ပှၤတဂၤန့ၣ် ဟဲယါသးန့ၣ် ကွၢ်ဝဲလီၤ သရၣ်န့ၣ် အတၢ် သးပနီၣ်သးဖဲလဲၣ်အဆံးလဲၣ်, သးပနီၣ်ဖံးတၢ်မၤတၢ် သးပနီၣ်သးမ့တမ့ၢ်လၢအလီၤဘှံးလီၤတီၤအဆၢကတီၢ်ဧါ, ဟးကသုၣ်ကသီအဆၢကတီၢ်လၢ အကွဲးမ့ၢ်လီၤဖျီၣ်န့ၣ်မးနီၤ အိၣ်မး အဝဲသ့ၣ်ကွၢ်ဝဲ စုခါခီၣ်ခါကနၤလီၤ. ဟဲကွၢ် ဟဲ ယါဘျါသးန့ၣ် ဟဲလၢတၢ်ကူၣ်လီၤမးနီၤ. အဝဲသ့ၣ် ကွၢ်ဝဲအခီၣ်ခါန့ၣ် သ့ၣ်ညါကနၤ ဘၣ်မနုၤ ပှၤသးပှၢ်န့ၣ် လၢမဲာ်ညါကနၤ သုသ့ၣ်န့ၣ် မ့ၢ်လဲၤ လဲၤဖံးလဲၤမၤတၢ်လၢ က့ပူၤပှၢ်ပူၤန့ၣ် ဟဲက့ၤတုၤအဆၢကတီၢ်န့ၣ် အဝဲသ့ၣ်သ့ၣ်ဖဲန့ၣ်န့ၣ် တၢ်အိၣ်လၢအလိၤန့ၣ် ဖျိးလီၤခဲလၢာ်လီၤမး. ဖဲဖဲန့ၣ်အဆၢကတီၢ်န့ၣ် မၤသ့ၣ်ညါ နကၠိကၢ်ကမီၤကၢ်လီၤ ဖျိးလီၤခဲလၢာ် တၢ်ကိၢ်မး တၢ်ကိၢ်တၢ်ဘှံးတၢ် ဘျီန့ၣ် နပာ်လီၤဃာ်ဃဲးဃါသ့ၣ် အထၢၣ်သ့ၣ်မိၢ်သ့ၣ် နပာ်လီၤခဲလၢာ်လီၤ. ဖဲန့ၣ်အဆၢကတီၢ်န့ၣ် နကဲထီၣ်ဝဲဒၣ်ပှၤယိယိဖိလီၤမးနီၤ တၢ်တအိၣ်လၢနလိၤနီတမံၤဘၣ်. နအဲၣ်ဒိးလၢပှၤသီတၢ်လၢမီၢ်ယၤန့ၣ် အဝဲ ဒ်န့ၣ် အတၢ်အိၣ်စ့ၢ်ကီးလီၤ အတၢ်ဂံၢ်စၢ်န့ၣ်အိၣ် တမ့ၢ်ထဲအိၣ်ထဲ အိၣ်ထီၣ်တ့ၢ်လၢအလိၤခဲလၢာ်ဘၣ်. အဝဲန့ၣ် ဒ်သိး မ့ၢ်အိၣ်ပှၤသးပှၢ်တဲဝဲဒ်လဲၣ်, နကၠိကၢ်ကမီၤကၢ်န့ၣ် အဆၢကတီၢ်န့ၣ်အိၣ်လီၤမ့ၢ်နီၤ. နပှၤလၢ အကွၢ်တဒ်န့ၣ်တကျါန့ၣ် မၤသ့ၣ်ညါပှၤဖးကနၣ်ယံၤလီၤ. ဒီးလၢပှၤတဂၤန့ၣ် မၤဘျါသးဝံၤန့ၣ် မၤဘျါသးဘျါသးဝံၤကနၣ်လီၤ. ဝံၤကနၣ်ဆၢကတီၢ်န့ၣ် က့ၤလီၤ. က့ၤဘျီန့ၣ် လၢန့ၣ်နၤန့ၣ် က့ၤဃုအသရၣ်ဘျီဃီလီၤ. က့ၤတဲပၠးသရၣ်လီၤ. က့ၤတဲပၠးသရၣ်, သရၣ်န့ၣ် သရၣ်လၢပှၤအူဒၣ်အူဒၣ်ပီဒၣ်သ့လၢမ့ၢ်မ့ၢ်တၢ်န့ၣ် အူဒၣ်လၢအအၢတကပၤလီၤ. ဘျီဒ်န့ၣ် အဝဲ အက့ၤတဲပၠးသရၣ်လၢန့ၣ်လၢ အဆၢကတီၢ်လၢအမၤဒ်သိးဖုသးပှၢ်န့ၣ် တသးပ့ၤနီၣ်သးဆၢကတီၢ်လၢဒ်လဲၣ်, ဖဲအဟးလီၤဘှံးလီၤတီၤဆၢကတီၢ်ဒ်လဲၣ်လီၤန့ၣ် အဝဲသ့ၣ်တဲပၠးတၢ်ဟဲအိၣ်ဒီးဝဲလၢအလါတဖၣ်လါန့ၣ် သ့ၣ်ညါဝဲလီၤမ့ၢ်နီၤ တၢ်ဂံၢ်စၢ်ဖဲလဲၣ်ဖဲလဲၣ်. ဘျီဖဲန့ၣ် အသရၣ်တဂၤန့ၣ် စးထီၣ်မၤဝဲဖုတဂၤန့ၣ်, စးထီၣ်မၤဝဲဖုတဂၤန့ၣ် ဖုတဂၤန့ၣ် လၢမတၤမၤမတၤမၤန့ၣ် သ့ၣ်ညါဝဲတဘျီလီၤ. ထံၣ်ဝဲသ့ၣ်ညါဝဲတဘျီလီၤ. နဘၣ်ဆၣ်သနာ်က့န့ၣ် ခီဖျိသးလၢအဝဲန့ၣ် မၤတၢ်ဂ့ၤလီၤမ့ၢ်နီၤ. မၤတၢ်ဂ့ၤအဃိသတးန့ၣ် တအဲၣ်ဒိးမၤဆၢမၤကးက့ၤဝဲလၢ တၢ်ကီတၢ်ခဲဘၣ်. နာ်က့န့ၣ် သ့ၣ်ညါလီၤသးလၢတမံၤလၢ သးသးနံၣ်ဒီးပှၤလံ, သးညါပှၤလံနီၤ, သးမ့ၢ်ဘၣ်သံနာ်က့ သးသံလီၤမ့ၢ်နီၤ, သးသံမုာ်လီၤမ့ၢ် တၢ် ဘၣ်သ့ၣ်ပှၤလၢဟီၣ်ခိၣ်ချၢပှၤကွၢ်သးမ့ၢ်တမုာ်ဘၣ်ဘျီ သးမၤတၢ်လၢအဂ့ၤလီၤမ့ၢ်, ဟီၣ်ခိၣ်ချၢပှၤကွၢ်သးတမုာ်ဘၣ်အိၣ်ဘျီဒီး မ့ၢ်အဲၣ်ဒိးမၤသံနာ်က့ သးကိၢ်တၢ်ဂီၤလၢသးဂီၤဒီးပှၤမ့ၢ်နီၤ. ဒီး ဖုသးပှၢ်တဂၤန့ၣ် အဝဲတချုးလၢအသံဒံးဘၣ်ဆၢကတီၢ်န့ၣ် အဝဲက့ၤလၢပျုၢ်မၤမၤလီၤမ့ၢ်နီၤ. အဃိသတးန့ၣ် အဂ့ၢ်အကျိၤထီဒိၣ်မးနီၤ, အဂ့ၢ်အကျိၤထီဒိၣ်မး ဖုတဂၤအဂ့ၢ်အကျိၤန့ၣ် မ့ၢ်တဲန့ၣ် တကတၢၢ်ဒံးဘၣ်ကအိၣ်ဖးယံာ်ဖးထီအဃိသတးန့ၣ် တနံၤညါတဟါညါ ယကတဲဝဲဘၣ်ကၠီတုၤတုၤ ဒီပုၢ်ဒီဝဲၢ်မ့ၢ်အဲၣ်ဒိးကနၣ်လီၤ, အဲၣ်ဒိးကနၣ်ဒံးအဂ့ၢ်အကျိၤမ့ၢ်နီၤ, အတၢ်လီၤလး အတၢ်မၤတၢ်လီၤတိၢ်လီၤဆီအဂၤဒုးအိၣ်ဒီဒူၣ်ဒံးနီၤ. နာ်က့န့ၣ် မ့ၢ်အဲၣ်ဒိးကနၣ်ဒီးန့ၣ် ဟဲ comment ယၤ, ယကတဲအါထီၣ်န့ၢ်သုသ့နီၤ. နာ်က့န့ၣ် တနံၤညါတဟါညါ ယကတဲဘၣ်ကၠီတုၤအံၤနီၤ, မူခိၣ်စူၤလဲၤလိာ်လီၤ. တၢ်ဘျုးအိၣ်ဆူၣ်အိၣ်ချ့.